နၤလီၤသ့ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสด online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် แจกริบบิ้นไว้ทุกข์ น้ำมันลิตรละ 1 บาท ถวายอาลัยพระองค์พา အဝဲန့ၣ်တၢ်ကစီၣ်ခိၣ်တီတဲဝဲဒၣ်လၢ ဆဲတဖျၢၣ် အဝဲဟ့ၣ်နီၤလီၤဝဲဒၣ် ribbon လၢ ပာ်ဖျါထီၣ်ဝဲဒၣ်တၢ်သးအုး လၢ องค์พา အတၢ်လဲၤပူၤကွံာ်တဘျီညါအံၤ နီၤလီၤဝဲဒၣ်ကလီလီၤ. ဝံၤဘျီန့ၣ် ဆါဝဲဒၣ်သိတလံာ်တဘး လၢပှၤနီၢ်စဲးကၢးသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 13 6 2026 ဖဲမုၢ်ဟါလီၤ 5 နၣ်ရံၣ် 8 ပနံးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပကတဲတ့ၢ်မးလၢ ပှၤလၢ အဲၣ်ဘၣ်ဝဲဒၣ်စီၤပၤ အဲၣ်ဘၣ်ဝဲဒၣ် องค์พา သ့ၣ်တဖၣ် ပာ်ဖျါထီၣ်ဝဲဒၣ် အတၢ်သးအုးဒီးအဝဲ ပကတဲတ့ၢ်မးလၢမၤဝဲဒၣ်တၢ်ဂ့ၤတၢ်ဝါ လၢ องค์พา အတၢ်လဲၤပူၤကွံာ်အနံၤန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ပှၤလၢအဒုးအိၣ်ထီၣ်ဝဲဒၣ်တၢ်ရဲၣ်တၢ်ကျဲၤတဘျီညါအံၤန့ၣ်ဒီး ကဲဝဲဒၣ်ပှၤဆါ ဆိုင်ကယ် အဆဲတဖျၢၣ်အိၣ်ဝဲဒၣ်လၢ ลพบุรี တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ကကးအံၤ တဲဝဲဒၣ်လၢ ဆဲတဖျၢၣ်အံၤန့ၣ် အမံၤဝဲဒၣ်လၢ เฉลิมชัย ลพบุรี กลการ ဒီးအဝဲ company တဖျၢၣ်ကိးဝဲဒၣ် บริษัทโชติอนันต์เจริญ จำกัด အဝဲန့ၣ်အိၣ်ဝဲဒၣ်လၢ ลพบุรี အကစၢ်တဂၤဃီလီၤ ကဲ company ခံဖျၢၣ် အဝဲဟဲဆါဝဲဒၣ်သိ เบนซิน န့ၣ် တလံာ်တဘး ဝံၤဘျီန့ၣ် ဟ့ၣ်နီၤလီၤဝဲဒၣ်ဆ့ကၤ လၢပှၤနီၢ်စဲးကၢး အဝဲမူခိၣ်မတၤဒ်လဲၣ် ယိၤကၢစၢၣ် กันฝน မး ပှၤနီၢ်စဲးကၢးတဘၣ်ကၠီၣ်ဘၣ်န့ၣ် ဆ့ကၤကကးန့ၣ် နီၤလီၤဝဲကလီ ဝံၤဘျီန့ၣ်ဒီး နီၤလီၤစ့ၢ်ကီးဝဲဒၣ် ribbon အသူလၢပှၤကထီထီၣ်လၢပှၤသးနါပှၢ် ဝံၤဘျီန့ၣ်ဒီး နီၤလီၤစ့ၢ်ကီးဝဲဒၣ် တၢ်တဘျုးမဲာ်ညါ တဲဝဲဒၣ်ပာ်ဖျါထီၣ်ဝဲဒၣ်တၢ်သးအုး လၢ องค์พา အတၢ်လဲၤပူၤကွံာ်လၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် အဝဲ အတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ဘၣ်န့ၢ်ဝဲဒၣ်ပှၤသူၣ်ပှၤသးဒိၣ်မး ပှၤလၢအနီၢ်စဲးကၢး ပှၤလၢအပတီၢ်ဖုၣ်သ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢလဲၤရဲၣ်လီၤသး ဒ်အမ့ၢ်ဝဲဒၣ်ပှၤနီၢ်စဲးကၢးဒိးလဲ ပှၤနီၢ်စဲးကၢးလၢဆှၢတၢ်အီၣ်သ့ၣ်တဖၣ်, ပှၤနီၢ်စဲးကၢးလၢဆှၢတၢ်ဘိၣ်တၢ်စၢၤ, ပှၤနီၢ်စဲးကၢးလၢဆှၢတၢ်ကလုာ်ကလုာ် ပကိးလၢ lineman, rider သ့ၣ်တဖၣ်, ပှၤဟဲရဲၣ်လီၤအသး ဟဲဘိလီၤဝဲဒၣ်စဲးကၢးသိတလံာ်တဘးန့ၣ် ဒီဒူၣ်ညါတဲဝဲဒၣ်, ဟဲရဲၣ်လီၤသးန့ၣ် ကအိၣ်လၢကံလိညါတဲဝဲ တနီၤနီၤန့ၣ် ဟဲအိၣ်ခိးတၢ်လၢဂီၤခီ 6 နၣ်ရံၣ်လံ. အဃိသတးဒီးန့ၣ်ဒီး တၢ်အိၣ်သးလၢပှၤဆဲအမဲာ်ညါန့ၣ် ယိၤတဲဝဲဒၣ် คึกคัก မ့ၢ်နီၤ, နကွၢ် မူထီၣ်ဂဲၤထီၣ်ဂ့ၤမးတဲဝဲဒၣ် ဝံၤဘျီန့ၣ်ဒီး ပှၤဆဲကစၢ်န့ၣ် တဲဝဲဒၣ်လၢသ့ၣ်ညါဝဲဒၣ်မး, ဘၣ်မနုၤအဃိသတးလဲၣ် ခါခါအံၤခီန့ၣ်ဒီး လၢယိၤကီၢ်သိန့ၣ်အပှ့ၤဒိၣ်, အဃိသတးဒီး ကဲဝဲဒၣ်တၢ်မၤဂ့ၤတခါ လၢ ပှၤဒိၣ်ပှၤထီကၠီၤလိၣ်ကၠီၤပၤအတၢ်လဲၤပူၤကွံာ်တဘျီညါအံၤန့ၣ်ဒီး အဝဲမၤဂ့ၤဝဲဒၣ်တၢ် ဟ့ၣ်ခီဟ့ၣ်နီၤလီၤက့ၤဝဲဒၣ် တၢ်ဘျုးတၢ်ဖှိၣ်သ့ၣ်တဖၣ် လၢ ပှၤလၢအခိၣ်အဃၢၤသ့ၣ်တဖၣ်န့ၣ်လီၤ. တကးဒံးဘၣ် တဲဝဲဒၣ်တမ့ၢ်ထဲဟ့ၣ်နီၤလီၤ ဆ့ကၤဒီသဒၢမူခိၣ် ဟ့ၣ်နီၤလီၤ ribbon ဆါသိတလံာ်တဘးတကးဘၣ်, အဝဲတ့စ့ၢ်ကီးဝဲဒၣ်ဒီးတၢ်အီၣ်တၢ်အီ နီၢ်ခီနီၢ်သ့ၣ်တဖၣ် ဒုးအီၣ်ကလီပှၤလၢအဟဲ အိၣ်ခိးဘိလီၤသိ အိၣ်ခိးဘိလီၤသိသ့ၣ်တဖၣ်စ့ၢ်ကီးတဲဝဲ, ဒီးပှၤဆဲကစၢ်န့ၣ် အမံၤဝဲဒၣ်လၢ เชิดศักดิ์ ลิ้มทรงพรต အဝဲကဲဝဲဒၣ် manager လၢအ company โชคอนันต์เจริญ จำกัด အ company ကစၢ်, အဝဲတဲဝဲဒၣ်ခါခါအံၤန့ၣ်ဒီး ခီဖျိလၢသိပှ့ၤချါပှ့ၤဒိၣ်အဃိသတးနၢ်ပၢၢ် ပှၤနီၢ်စဲးကၢးသ့ၣ်တဖၣ် လၢအသုဝဲသ့ၣ်တဖၣ်န့ၣ်ဒီး ဘၣ်ဃုဖံးအီၣ်မၤအီၣ်နးနးကျံၤကျံၤတဲဝဲဒၣ်, rider မ့ၢ်ဂ့ၤ ပှၤဆှၢတၢ်အီၣ်မ့ၢ်ဂ့ၤ ပှၤနီၢ်စဲးကၢးဒိးလဲသ့ၣ်တဖၣ်မ့ၢ်ဂ့ၤ, လၢဃုာ်ဒီးပှၤပတီၢ်မုၢ်ဖိသ့ၣ်တဖၣ် လၢကဘၣ်ဘိလီၤဝဲဒၣ်သိအပှ့ၤဒိၣ်သ့ၣ်တဖၣ်န့ၣ်ဒီး အဃိသတးဒီးန့ၣ်ဒီး တၢ် ဖဲကၠီၤလိၣ်ကၠီၤပၤတအိၣ်လၢၤဘၣ်အဆၢကတီၢ်ခါန့ၣ်ဒီး သးဒုးအိၣ်ထီၣ်ဝဲဒၣ် project တခါအံၤ ဒ်သိးဒီးကဘီၣ်ကၢ်လီၤဝဲဒၣ် ပှၤလၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး သးဟဲကၠီၤဝဲဒၣ်သိ ဘ့ၣ်စ့ၣ် gas oil 95 န့ၣ် သးဆါန့ၢ်ပှၤသ့ၣ်တဖၣ်န့ၣ် တလံာ်တဘးလီၤ. တလံာ်တဘးလဲၣ်လဲၣ်လီၤ. ဝံၤဘျီန့ၣ်ဒီး သးနီၤစ့ၢ်ကီးဒီး တၢ်ဖိတၢ်လံၤ ဆ့ကူဆ့ကၤသ့ၣ်တဖၣ်န့ၣ် ပာ်ဖျါထီၣ်ဃုာ်တၢ်သးအုးလၢအိၣ်ဖး အတၢ်လဲၤပူၤကွံာ်တဘျီညါအံၤန့ၣ်လီၤ. မ့မ့ၢ်လၢသိသးလဲၤဟံးန့ၢ်ဖဲလဲၣ်န့ၣ်ဒီး တဲဝဲဒၣ် တမ့ၢ်ထဲသးဆါ ဆိုင်ကယ် တမျိုးဘၣ်, သးအိၣ်စ့ၢ်ကီးဒီးသးသိဆိုင်, အဃိန့ၣ်ဒီး သးလဲၤဟံးန့ၢ်ဝဲဒၣ်သိလၢ သးသိအဆိုင်န့ၣ်လီၤ. သးဟဲဟ့ၣ်ဆါဝဲဒၣ်အပှ့ၤဘၣ်ဘၣ်ဖိန့ၣ်လီၤ. တနံၤန့ၣ်ဒီး တဲဝဲဒၣ်လၢ သးကတီၤဃာ်သိန့ၣ် အလံာ် 2000, အလံာ် 2000 န့ၣ်ဒီး တဂၤန့ၣ်ဒုးဖၢလီၤန့ၢ်ပှဲၤလံာ်လဲၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီး တဲဝဲတနံၤအလံာ် 2000 မ့ၢ်တယၢဘၣ်န့ၣ် တဘၣ်တၢ်နီတမံၤဘၣ်. သးကလဲၤဟံးအါထီၣ်, သးကဟဲဟ့ၣ်နီၤလီၤ ကကါအံၤရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ကမၤဝဲဒၣ်ပှဲၤသီလဲၣ်ဃီဒုးတဲတသ့ဘၣ်. ဘၣ်ဆၣ်နာ်က့ဒီး အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်မၤဂ့ၤတခါ လၢကၠီၤလိၣ်ကၠီၤပၤ အဖိအလံၤတအိၣ်လၢၤဘၣ် အမုၢ်နံၤမုၢ်သီ ဒ်အဝဲမ့ၢ်ဝဲဒၣ် ကီၢ်ကၠီၣ်တဲၣ်ပှၤထံဖိကီၢ်ဖိတဂၤအသိး အဝဲဒၣ် မၤဂ့ၤမၤဝါဝဲဒၣ်တၢ်န့ၣ်လီၤ. ဒီးအနီၢ်ကီၢ်န့ၣ်ဒုး မ့ၢ်အိၣ်ကါအံၤအဂၤမ့ၢ်အါဒီး ကူၣ်ဘၣ်ကဲ ကဲဝဲဒၣ် ဘီကၢ်ဝဲဒၣ်လၢပှၤနီၢ်ဆိုင်တၢဆိုင်ကယ်သ့ၣ်တဖၣ်အဂီၢ်, တလံၤတဘၣ်ဒုးတညီဘၣ်. ခါခါအံၤ ဆိုင်ကယ် ဘူးထီၣ်တလံၤ 50 ညါခါအံၤ ဆိကမိၣ်သး ဘ့ၣ်စံတဒူၣ်န့ၣ် 40 ဘျဲၣ် 50 လၢန့ၣ်, အဃိဒီးအိၣ်တ့ၢ်တလံၤတဘၣ်န့ၣ်ဒုး လၢပှၤသးခုဝဲပှၤတဂၤဧၢ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတၢ်မၤဂ့ၤမၤဝါ လၢအိၣ်ဖးတအိၣ်လၢၤဘၣ် အမုၢ်နံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.